Hello ကိးဂၤဒဲး, အပှဲၤလီၤဘဲကသံလီၤအဃိန့ၣ် ထၢအီၣ်က့ၤဝဲန့ၣ် ကျီၢ်ညါခွံအိၣ်တ့ၢ်မုၢ်က လီၤဒိန့ၢ်ယၤ အီၣ်ဒၣ်စဲးမးနီၤ, ပှၤတဲတၢ်ကစီၣ်နာ်က့လီၤဒိမ့ၢ်သ့က့မး, ယတဲပှၤဒုးန့ၣ် အိၣ်လၢ Washington ဒီးဝဲဟဲ ကိးဒုးအီၣ်ဘၣ်မ့ၢ်နီတဂၤ, ပလဲၤအီၤလၢ Korea စဲးစဲးဖိန့ၣ် ကၠီမၤခဲလီၤ. Yes, that money come out from everybody paycheck. Okay, Willie. ပှၤတဲတၢ်ကစီၣ်တဂၤအံၤဒီး အီၣ်ဒၣ်လဲၤလူၤမ့ၢ်ဝဲလၢ Take your time, you might very tired and hungry. Yes. လီၤဘှံးမး ဒီတနံၤညါပဟဲတုၤန့ၣ်နီၤ, ဟဲတုၤန့ၣ် ပလဲၤ post လီၤဒၣ် flyer သ့ၣ်တဖၣ် ပလဲၤဟါလၢအဝဲန့ၣ် Africa သ့ၣ် community ဒီတနံၤညါ ပအီၣ်မ့ၤလၢမုၢ်ဆါကီးလီၤန့ၣ်. Okay, back to the news. ဟါလၢအံၤကိးဂၤဒဲး တနံၤညါအံၤန့ၣ် လါ August 16 သီနီၤ 2021 မ့ၢ်ဝဲဒၣ် Monday မုၢ်ဆါဒီး ခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News နီၤ, ဒီးယအီၣ်ဒၣ်မုၢ်ကဲတစဲးဖိနီၤ. Okay နီၤ ယကလဲၤအီၣ်နီၤ, ဒီးခဲအံၤန့ၣ် ယအဲၣ်ဒိးတဲပျးသုဘၣ်ဃးဝဲဒၣ်လၢနီၤ အမဲရကၤနီၤ အဝဲသ့ၣ်ဟ့ၣ်လီၤဝဲဒၣ်စ့နီၤ, ဟ့ၣ်လီၤဝဲဒၣ်စ့စံးဒၣ်န့ၣ် သူဝဲဒၣ်စ့လၢအနံၣ် 20 အတီၢ်ပူၤနီၤ, စးထီၣ်ဝဲဒၣ်လၢ 2001 တုၤလၢအဝဲန့ၣ် 2020 ထီၣ်လါမ့ၢ်အပူၤနီၤ, လၢ Afghanistan ထံကီၢ်ဝဲအံၤန့ၣ် ဆံးအါလဲၣ်န့ၣ် သုသ့ၣ်ညါ အကကွဲၢ် 2000 နီၤ အကကွဲၢ် 2000 2 trillion ညါနီၤ, အကကွဲၢ် trillion န့ၣ် အကကွဲၢ် 2000 န့ၣ် billion မ့ၢ်နီၤ, billion, 2 trillion န့ၣ်နီၤ, အကကွဲၢ်အဝဲန့ၣ် တဲမၤတဘၣ်လၢၤဘၣ်, အကကွဲၢ် 2000 ဂံၢ်အါလၢ 10 န့ၣ်နီၤ, အဃိသတးန့ၣ် ယတဲမၤတဘၣ်လၢၤဘၣ် 2 trillion မ့ၢ်နီၤ, အဃိသတးန့ၣ် အဝဲသ့ၣ်အဲၣ်ဒိးစံးဒၣ်န့ၣ် သူဝဲဒၣ်စ့ဒီဒူၣ်ဒီထၢညါ, ဘၣ်ဆၣ်ဒီး အသူဝဲဒၣ်စ့ဒီဒူၣ်ဒီထၢဝဲအံၤလၢအကတၢၢ်န့ၣ် တၢ်ဘၣ်ဘျုးအိၣ်မတၤဒ်လဲၣ်, တၢ်ဘၣ်ဘျုးအိၣ်မတၤဒ်လဲၣ်နီၤ, ဒီး တၢတမံၤန့ၣ်နီၤ, အမဲရကၤဒုးဝဲဒၣ် Taliban နံၣ် 20 အတီၢ်ပူၤန့ၣ် ဒုးဝဲနၢၤဧါ, တနၢၤစ့ၢ်ဘၣ်နီၤ, လီၤဂာ်ဝဲဒၣ်ဒ်သိးပယီၤဒုးဝဲဒၣ်ပှၤကညီလီၤ. အနံၣ် 70 အတီၢ်ပူၤန့ၣ်နီၤ, အဝဲန့ၣ်နၢၤဧါ, တနၢၤစ့ၢ်ကီးဘၣ်နီၤ. I don't know how to call them money. I don't know either. 2 trillion နီၤ. အဃိသတးန့ၣ်နီၤ, တၢတမံၤန့ၣ် အဒုးဝဲဒၣ် Taliban တနၢၤဘၣ်. ခံမံၤတမံၤန့ၣ် အဝဲသ့ၣ်သူဝဲဒၣ်စ့သ့ၣ်တဖၣ်န့ၣ်လၢနီၤ, အဝဲန့ၣ် defense မ့ၢ်နီၤ, defense န့ၣ် ဘၣ်ဃးဒၣ်လၢသုးတပၤမ့ၢ်နီၤ, ဒ်သိးတၢ်ဒီသဒၢနီၤ, တၢ်ဟ့ၣ်ဝဲဒၣ်တၢ်မၤလိအကျိၤအကျဲပှၢ်သးတၢ်သ့ၣ်တဖၣ်န့ၣ်နီၤ, ဒီး train ဝဲဒၣ်နီၤ, train ဝဲဒၣ် Afghanistan အသုးမုၢ်နီၤ, Afghanistan အသုးမုၢ်အိၣ်ဆံးအါလဲၣ်သုသ့ၣ်ညါ, သၢကလီၢ်နီၤ, train ဝဲဒၣ်ပှၤသ့ၣ်တဖၣ်န့ၣ် အနံၣ် 20 အတီၢ်ပူၤညါနီၤ, နံၣ် 20 အတီၢ်ပူၤညါ, ဒီးသုးမုၢ်န့ၣ်သၢကလီၢ်, ဒီး စ့ဝဲန့ၣ်နီၤ အါတက့ၢ်နီၤ, စ့ဝဲန့ၣ်အ 80 မျးကယၤလၢ 2 trillion ဝဲ 80 မျးကယၤန့ၣ် လဲၤဝဲဒၣ်လၢ defense မ့ၢ်နီၤ, လၢသုးဂ့ၢ်ဝီတပၤလဲၤလဲၤလီၤနီၤ, ဒ်သိးသုးတၢ်ပီးတၢ်လီ လဲၤလဲၤကိး အမဲရကၤသုးမုၢ် သုးသ့ၣ်တဖၣ်အံၤ အလါဘူးလါလဲဧါမ့ၢ်နီၤ, တၢ်သ့ၣ်တဖၣ်န့ၣ်ခဲလၢာ်, ဒီးတနီၤန့ၣ်နီၤ လဲၤဝဲဒၣ်လၢ တၢ်တ့ထီၣ်ဝဲဒၣ်ကျဲအုးကပူၤမုၢ်ကျိၤဝဲၤကွာ်သ့ၣ်တဖၣ်န့ၣ်နီၤ, အဃိသတးန့ၣ်နီၤ လၢအကတၢၢ်န့ၣ် တၢ်မနုၤကဲထီၣ်လဲၣ်နီၤ, တၢ်မနုၤကဲထီၣ်လိၣ်ထီၣ်လဲၣ်န့ၣ် ပကကွၢ်စၢ်ဝဲနီၤ, စးထီၣ်ဝဲဒၣ်လၢ 2001 ဖဲန့ၣ်န့ၣ်နီၤ အမဲရကၤသူဝဲဒၣ်စ့နီၤ 2.26 trillion မ့ၢ်နီၤ, အါဒိၣ်န့ၢ်ဒံး trillion ဒံးနီၤ, သူဝဲဒၣ်စ့နီၤ 2.26 အဝဲန့ၣ် trillion နီၤ, ယကပာ်ပျၢ်လီၤန့ၢ်သုလၢဖဲ လၢအဝဲန့ၣ်ကီၢ် Afghanistan အဂီၢ်မ့ၢ်နီၤ, ဒီးအဝဲန့ၣ်မ့ၢ်ဝဲဒၣ်တၢ်ဒုးတၢ်ယၤတၢ်လၢာ်ဘူးလၢာ်စ့, ဒီး Brown University ဒီးထိၣ်ကွၢ်ဒွးကွၢ်ဝဲဒၣ်နီၤ, ဒီးစ့ဝဲအံၤန့ၣ်နီၤ စ့ဝဲအံၤန့ၣ် 1 trillion မ့ၢ်နီၤ, 1 trillion နီၤ အတဝၢ်န့ၣ်မ့ၢ်နီၤ ကဲဒၣ် operation budget မ့ၢ်နီၤ, operation budget လၢ Department of Defense နီၤ, စံးတၢ်န့ၣ်လၢ ပတဲမုၢ်ကသုးမုၢ်သံၣ်ဘိအလါဘူးလါလဲ ပာ်ဃုာ်စ့ၢ်ကီးတၢ်ဟ့ၣ်သုးတၢ်မၤလိ တၢ်လဲၤဆီလီၤသူၣ်လီၤဒၣ်သုး တၢ်သ့ၣ်တဖၣ်န့ၣ် ခဲလၢာ်ခဲဆ့န့ၣ်နီၤ 1 trillion ညါနီၤ, မ့ၢ်ဝံၤန့ၣ်နီၤ အဝဲ 530 billion န့ၣ်နီၤ မ့ၢ်ဝဲဒၣ်တၢ်ဟ့ၣ်ဝဲဒၣ် interest payment နီၤ. အဃိသတးန့ၣ် အမဲရကၤပဒိၣ်န့ၣ်နီၤ စ့သ့ၣ်တဖၣ်န့ၣ် ဘၣ်ဟံးလိာ်ဝဲစ့ၢ်ကီးလီၤ, ဘၣ်ဟ့ၣ်က့ၤဝဲဒၣ်အအ့ၣ်နီၤ. အဃိသတးန့ၣ် စ့သ့ၣ်တဖၣ်အအ့ၣ်န့ၣ်နီၤ မ့ၢ်ဝဲဒၣ်နီၤ အကကွဲၢ်နီၤ အကထိနီၤ 530 မ့ၢ်နီၤ, အကကွဲၢ်န့ၣ် 530 ကကွဲၢ်ထဲန့ၣ်မ့ၢ်နီၤ. ဒီးအတဲဝဲဒၣ်မ့ၢ်နီၤ စ့သ့ၣ်တဖၣ်န့ၣ်နီၤ လဲၤဝဲဒၣ်တနီၤလၢ economies နီၤ တၢ်တ့ထီၣ်ဝဲဒၣ်နီၤ အဝဲန့ၣ်မုၢ်ကျိၤဝဲၤကွာ်တၢ်သူၣ်ထီၣ်က့ၤဝဲဒၣ်နီၤ. ဒီးအဝဲန့ၣ်အပူၤကွံာ်တနံၤန့ၣ်နီၤ President Ashraf Ghani နီၤ Ashraf Ghani န့ၣ်နီၤ ယကြၢးမၤန့ၢ်အဂီၤတစဲး တမၤန့ၢ်ဘၣ်နာ်က့ ယကပျးန့ၢ်သုလၢခံ Ashraf Ghani န့ၣ် ကဲဝဲဒၣ် Afghanistan President လၢအမ့ၢ်ဝဲဒၣ် ပဒိၣ်လၢအမဲရကၤဆီၣ်ထွဲဝဲနီၤ ဃုာ်ဒီးအသုးမုၢ်သံၣ်ဘိလၢပှၤဟ့ၣ်ဝဲဒၣ် training သ့ၣ်တဖၣ် ဒီးဒိကနၣ်ပှၤသ့ၣ်တဖၣ်အံၤ တကျၢၤသံဝဲဒၣ်ဆံးအါလဲၣ်မ့ၢ်နီၤ ယအဲၣ်ဒိးတဲပျးသု. ဒီးအဝဲန့ၣ် အဝဲပာ်ဖျါထီၣ်ဝဲဒၣ်နီၤ ကီၢ်အမဲရကၤဝဲလၢ ကီၢ် Afghanistan အထံဖိကီၢ်ဖိ 90 မျးကယၤန့ၣ်နီၤ 90 မျးကယၤအိၣ်ဝဲဒၣ်လၢတၢ်ဖှီၣ်တၢ်ယာ် ပှၤဟ့ၣ်ဝဲသ့ၣ်စ့ဒီဒူၣ် ပှၤမၤစၢၤတၢ်သူၣ်ထီၣ်ဝဲဒၣ် အဝဲန့ၣ်မုၢ်ကျိၤဝဲၤကွာ် မၤစၢၤလၢသုးမုၢ်သံၣ်ဘိ အန့ၣ်မးန့ၣ် အ population 90 မျးကယၤန့ၣ် အိၣ်လၢတၢ်ဖှီၣ်တၢ်ယာ်ဒ် တနံၤန့ၣ် အဝဲသ့ၣ် spending နီၤ စံးတၢ်န့ၣ် တနံၤတနံၤန့ၣ်နီၤ တၢ်လၢာ်ဘူၣ်လၢာ်စ့န့ၣ် ကအိၣ်ဝဲဒၣ် 2 dollars နီၤ. စံးတၢ်န့ၣ် နမ့ၢ်ကွၢ်ဝဲဒၣ်ကီၢ်အမဲရကၤဟံၣ်ဒူၣ်ဃီထၢန့ၣ် တနံၤတနံၤန့ၣ် ပအီၣ်ဒၣ်လၢာ်လၢအပီၢ်ညါမ့ၢ်ဧါနီၤ. အဝဲန့ၣ်ပာ်ဖျါထီၣ်ဝဲဒၣ်လၢအဝဲန့ၣ် ထံဒိၣ်ကီၢ်လဲၢ်ပှၤကဲဒိၣ်ထံကီၢ်နီၤ. အဃိသတးန့ၣ် အဝဲသ့ၣ်ဖီၣ်ဝဲဒၣ်ဆံးအါလဲၣ်နီၤ တနံၤတနံၤန့ၣ်နီၤ spending န့ၣ် အိၣ်ဝဲဒၣ် 2 dollars လီၤနီၤ. ဒီးအဂၤတမံၤန့ၣ်နီၤ အတဲဝဲဒၣ်နီၤ အဝဲသ့ၣ်မုၢ်ကျိၤဝဲၤကွာ်န့ၣ်နီၤ ပှၤမၤစၢၤအီၤနာ်က့နီၤ တၢ်မၤစၢၤအီၤနာ်က့ တလဲၤသးလၢအကျိၤအကျဲဘၣ် စ့သ့ၣ်တဖၣ်န့ၣ်နီၤ ပဒိၣ်ပပှၢ်ပှၤလၢအမၤတၢ်သ့ၣ်တဖၣ်န့ၣ် အီၣ်တူၢ်အီၣ်ကလီဝဲဒၣ်နီၤ အီၣ်ဟုၣ်အီၣ်ဘျၣ်ဝဲဒၣ်ဒ်န့ၣ်နီၤ. အဃိသတးန့ၣ်နီၤ အမုၢ်ကျိၤဝဲၤကွာ်န့ၣ်နီၤ သူၣ်လီၤပာ်လီၤဝဲဒၣ်န့ၣ်နီၤ အကျိၤအကျဲစ့ၢ်ကီးတဘၣ်ဘၣ်. အဃိန့ၣ်မုၢ်ကျိၤဝဲၤကွာ်န့ၣ် တလဲၤထီၣ်လဲၤထီဘၣ်နီၤ. ဒီးအဝဲန့ၣ်တၢ်တဲဝဲဒၣ်လၢနီၤ တၢ်ကဲထီၣ်သးဝဲအံၤနီၤ တၢ်ကဲထီၣ်သးတတုၤကလာ်လၢအဝဲန့ၣ် Sunday နီၤ အဝဲန့ၣ် မုၢ်ဆါနံၤန့ၣ် sorry မုၢ်ဒဲးနီၤ မုၢ်ဒဲးအနံၤန့ၣ် Taliban လၢအကဲဝဲဒၣ်နီၤ ပှၤတဖုလၢတၢ်ပာ်ပနီၣ်လၢအမ့ၢ်ဝဲဒၣ် ပှၤလၢအဆီၣ်ထွဲဝဲဒၣ် terrorist ပှၤမၤပျီမၤဂီၤဒၣ် မၤန့ၢ်ဝဲဒၣ်ထံကီၢ် ပမ့ၢ်ဘၣ်တဲန့ၣ်နီၤ မၤန့ၢ်ဝဲဒၣ်တၢ်စိမိနီၤ. ဒီးအဝဲန့ၣ် ကီၢ်ခိၣ်လၢအမ့ၢ်ဒၣ် President Ashraf Ghani ဒၣ်ဝဲနီၤ ဟးစံၣ်ဝဲဒၣ်နီၤ ဟးစံၣ်ဝဲဒၣ်. အဃိသတးန့ၣ်နီၤ အတကျၢၤသံဆံးအါလဲၣ်နီၤ အဒုၣ်ဒါအဟ့ၣ်လီၤသးမးတကဲဘၣ်နီၤ ဟးစံၣ်ဝဲဒၣ်လၢကဘီယူၤတဘ့ၣ် ဒီးအဝဲန့ၣ် ကါန့ၣ်ပှဲၤခိၣ်လဲၣ် အဝဲန့ၣ်ကါန့ၣ်လွံၢ်ခိၣ်ဧါနီၤ ဒီးတဲဒၣ်စ့န့ၣ်ပှဲၤပှဲၤနီၤ စ့န့ၣ်ပှဲၤပှဲၤလၢကါအိၣ်နီၤ ဒီးစ့န့ၣ်လၢကဘီယူၤပူၤဒီဒူၣ်ဒီထၢနီၤ ဒီးတဲဝဲဒၣ်စ့တနီၤလၢအကၠီၣ်ဝဲဒၣ်တန့ၢ်တဖၣ်န့ၣ် ပြါလီၤသးကဲန့ၣ်နီၤ. အဃိသတးန့ၣ်နီၤ နကွၢ်ဝဲဒၣ်နီၤ ကီၢ်ခိၣ်တဂၤနီၤ စ့လၢတၢ်မၤစၢၤဒီးထံကီၢ်ဝဲန့ၣ် အဝဲသ့ၣ်ဟံးဃာ်ဝဲဒၣ်လဲၣ်လဲၣ်နီၤ ဒီးတဲခံသၢတၢ်ပြုဒီးန့ၣ်နီၤ တၢ်သးအိၣ်မၤစၢၤ တၢ်သးအိၣ်ဟ့ၣ်လီၤသးန့ၣ် တအိၣ်ဘၣ်စံၣ်နီၤ. ဒီး Afghanistan အသုးမုၢ်သၢကလီၤဝဲန့ၣ် လဲၤသံလၢဖဲလဲၣ်နီၤ တဂၤမးန့ၣ် ဒုး Taliban န့ၣ် တအိၣ်ဘၣ်နီၤ တၢခံသၢန့ၣ် Taliban နီၤ နုာ်လီၤဝဲဒၣ်လၢအဝဲန့ၣ် president အဝဲန့ၣ်အရူလၢအကဲစ့ၢ်ကီးဝဲဒၣ် နီမ့ၢ်နီၤ နီကန့ၣ် ဒီးဆီလီၤဝဲဒၣ်နီတယၢ်ဒီး အဝဲသ့ၣ်လဲၤနုာ်လီၤဆ့ၣ်နီၤဝဲဒၣ် ဒိဝဲဒၣ် selfie သ့ၣ်မတၤသ့ၣ်. အဃိသတးန့ၣ် စိၤဆၢကတီၢ်ခဲအံၤန့ၣ်နီၤ အကဲဝဲဒၣ် selfie အခေတ်နီၤ ပှၤဒိ selfie ကိးဂၤဒဲးလီၤနီၤ Taliban လၢပှၤကိးလၢပှၤမၤပျီမၤဂီၤတၢ်မးနီၤ အဝဲသ့ၣ်လဲၤနုာ်လီၤဒိဝဲဒၣ် selfie ဒ်နီၤ. အဃိသတးန့ၣ်နီၤ အဝဲသ့ၣ်တဖၣ်န့ၣ်နီၤ လဲၤနုာ်လီၤဝဲဒၣ်လၢ president အလီၢ်နီၤ လဲၤမၤန့ၢ်ဝဲဒၣ်နီၤ အဝဲသ့ၣ်နီၤ ဒီး အဝဲသ့ၣ်တဖၣ်တဲဒၣ်လၢနီၤ တမ့ၢ်လၢအကမၤပျံၤထံဖိကီၢ်ဖိဘၣ်နီၤ အကသူၣ်ထီၣ်ဝဲဒၣ်တၢ်မုာ်တၢ်ခုၣ် ဒ်လဲၣ်ဂ့ၤသ့ၣ်န့ၣ်နီၤ နထံၣ်ဝဲဒၣ်စ့န့ၣ်နီၤ ပှၤသူဝဲဒၣ်ဒီဒူၣ်ဒီထၢ 2.26 trillion ညါနီၤ အဝဲန့ၣ်မုၢ်ကျိၤဝဲၤကွာ် တလဲၤထီၣ်လဲၤထီဘၣ် ဒုးတၢ်အီၤဒီးတနၢၤက့ဘၣ် ကျဲအူကပူၤအီၤဒီးတဂ့ၤက့ဘၣ်နီၤ တၢ်ဒ်န့ၣ်သ့ၣ်တဖၣ်နီၤ ဒီးစ့ဖၣ်န့ၣ်နီၤ စ့ 2.26 trillion ဝဲန့ၣ် နမ့ၢ် break down မ့ၢ်နီၤ နမ့ၢ် နီၤဖးလီၤဝဲဒၣ်အီၤန့ၣ်နီၤ အသူဝဲဒၣ်လၢ Defense Department နီၤ လၢတၢ်ဟ့ၣ်ဝဲဒၣ် training မ့ၢ်ဂ့ၤ ကျိချံပှၤသၣ်မ့ၢ်ဂ့ၤ တၢ်ဒ်န့ၣ်သ့ၣ်တဖၣ်န့ၣ် အဝဲန့ၣ် 933 billion နီၤ 933 billion နီၤ ဒီးအသူဝဲဒၣ်လၢနီၤ ဘၣ်ဟ့ၣ်ကဒါက့ၤဒၣ် CIA နီၤ အမဲရကၤပဒိၣ်ဟံးလိာ်ဝဲဒၣ်စ့သ့ၣ်တဖၣ်န့ၣ် လၢကသူဝဲဒၣ်လၢတၢ်ဒုးတၢ်ယၤအဂီၢ် ဒီး CIA န့ၣ် ဘၣ်ဟ့ၣ်ကဒါက့ၤဝဲန့ၣ် 530 billion နီၤ ဒီးအဝဲန့ၣ် မၤအါထီၣ်ကဒီးဝဲဒၣ်စ့လၢအသူဝဲဒၣ်လၢသုးမုၢ်သံၣ်ဘိအဂီၢ်န့ၣ် 443 billion နီၤ ဒီးဟ့ၣ်ဝဲဒၣ်လၢသုးမုၢ်သံၣ်ဘိကသံၣ်ကသီနီၤ ဒ်န့ၣ်ဒီးပှၤလၢအလီၤဒ့လီၤတီၤသ့ၣ်တဖၣ်န့ၣ်နီၤ 296 billion ဒီးတၢ်သ့ၣ်တဖၣ်န့ၣ် ပာ်ဃုာ်ဝဲဒၣ်လၢအမဲရကၤသုးဖိလၢအလဲၤဒုးတၢ်ဖဲန့ၣ်ဒီး စုတူာ်ခီၣ်တူာ်မဲာ်ဘျီၣ်ခီၣ်ကး ပှၤဟ့ၣ်ဂ့ၤစ့တဖၣ်မ့ၢ်နီၤ ဒ်န့ၣ်နီၤ လၢ billion သ့ၣ်တဖၣ်ညါနီၤ ဒီး State Department budget နီၤ စံးတၢ်န့ၣ်နီၤ ဟ့ၣ်လီၤဝဲဒၣ်လၢဒ်သိးတၢ်ကတ့ထီၣ်ဒၣ်ကျဲအိၣ်ကပူၤကၠိကီးဝဲန့ၣ်န့ၣ် 59 billion နီၤ ကကဖိလီၤနီၤ 59 billion နဆိကမိၣ်ကကဖိဘၣ်ဆၣ်ဒီးစ့တဖၣ်န့ၣ် ဖးအါညါနီၤ အဃိသတးန့ၣ်နီၤ လၢအကတၢၢ်န့ၣ် တၢ်န့ၣ်ဘၣ်ဖးလဲၤဝဲဒၣ်အမဲရကၤ လၢတၢ်တဲဒၣ်အမဲရကၤအစိကမီၤဆံးလီၤစှၤလီၤ အဒုးဝဲဒၣ် Taliban မးတနၢၤဘၣ် ခံမံၤတမံၤန့ၣ် အနံၣ် 20 အတီၢ်ပူၤအဒုးတၢ် ဒုးဝဲတနၢၤဘၣ် သၢမံၤတမံၤန့ၣ်နီၤ အစ့သ့ၣ်တဖၣ်လၢအဘျၢလီၤဝဲဒၣ်သ့ၣ်တဖၣ်လၢထံကီၢ်ဝဲအံၤန့ၣ် လဲၤခီလီလီၤ ထံကီၢ်ဝဲအံၤန့ၣ်နီၤ ပှၤဆါတၢ်မူၤတၢ်ဘှီသ့ၣ်ဒီဒူၣ် ပှၤဖှီၣ်ပှၤယာ်ဒီဒူၣ် ဒီးယပာ်ထီၣ်ဝဲဒၣ်လၢယ Facebook ဘၣ်ဃးဝဲဒၣ်လၢ အမဲရကၤ သူဝဲဒၣ်စ့သ့ၣ်တဖၣ်အံၤလၢ အဘျုးအဖှိၣ်တကဲထီၣ်လိၣ်ထီၣ်နီတမံၤဘၣ် ဒီး အဝဲန့ၣ် တၢ်ဖိသရၣ်တဂၤလၢအကဲကီၢ်တဝါလၢယသ့ၣ်ညါနီၤ အဝဲတဲဒၣ်လၢ နမ့ၢ်ကွၢ်ဝဲဒၣ်ဒ်န့ၣ်န့ၣ်နီၤ နဆိကမိၣ်ကမၣ်မ့ၢ်နီၤ တဲဒၣ်လၢ ပကကွၢ်စၢၤဝဲ အဝဲ post လီၤဝဲဒၣ်လၢပှၤလၢအကဲဒၣ်ပှၤ Afghanistan ဖိတဂၤကွဲးဝဲဒၣ်မ့ၢ်နီၤ တဲဒၣ်လၢ အီကၠိပှၤလၢအထီၣ်ဘးဝဲဒၣ် ခီဖျိလၢအမဲရကၤမၤစၢၤဒ်န့ၣ်အဃိ ပှၤထီၣ်ဘးဝဲဒၣ်ကၠိနီၤ ဒီးလၢအဝဲန့ၣ် အဖျိထီၣ်ဝဲဒၣ်ကၠိသ့ၣ်တဖၣ်အိၣ်စ့ၢ်ကီးဝဲဒၣ်တပူၤနီၤ ဘၣ်ဆၣ်ဒီးနီၤ အဝဲန့ၣ် စ့နီၤ လၢအကကွဲၢ်နီၤ လၢအကကွဲၢ်သ့ၣ်တဖၣ်အံၤ ဒီးပှၤဖျိထီၣ်ကၠိမ့ၢ်အိၣ်လၢတပူၤလီၤန့ၣ် အကဲဘျုးဧါနီၤ နမ့ၢ်ထိၣ်သတြီၤကွၢ်ဒီးစ့ဒီး တၢ်ဆၢကတီၢ်လၢအသူဝဲဒီး ပှၤဖျိထီၣ်ကၠိမ့ၢ်အိၣ်လီၤအဂၤ 100 လၢ အကူၣ်သ့ကူၣ်ဘၣ်လၢအနံၣ် 20 တီၢ်ပူၤန့ၣ် အဘျုးအိၣ်မနုၤဒ်လဲၣ်နီၤ အဃိသတးန့ၣ် ယအဲၣ်ဒိးစံးတၢ်န့ၣ်နီၤ အမဲရကၤဒီးဝဲနီၤ အဝဲသ့ၣ်န့ၣ်နီၤ အမၤစၢၤဝဲဒၣ်ထံကီၢ်သ့ၣ်တဖၣ်န့ၣ်နီၤ အါတက့ၢ်မ့ၢ်ဝဲဒၣ်လၢထံရူၢ်ကီၢ်သဲးအဖီခိၣ်လီၤနီၤ မ့ၢ်အဲၣ်ဒိးမၤစၢၤသပှၢ်တၢၢ်ဝဲဒၣ်နီၤ ဟီၣ်ခိၣ်ဒီဖျၢၣ်တၢ်မုာ်တၢ်ခုၣ်အဂီၢ်န့ၣ်နီၤ လဲၤ train ဝဲဒၣ်ပှၤကညီသုးသ့ၣ်တဖၣ်မ့ၢ်နီၤ ပှၤကညီသုးသ့ၣ်တဖၣ်န့ၣ် ပနီၣ်ဂံၢ်န့ၣ်နီၤ တဘၣ်တဲသၢကလီၢ်တဂ့ၤနီၤ သၢကလးမးန့ၣ် အိၣ်အီၤယဲၢ် တအိၣ်ဘၣ်မ့ၢ်ဧါနီၤ အန့ၣ်မးန့ၣ် ပဒုးဝဲဒၣ်ပယီၤသုးမုၢ်ဝဲအံၤန့ၣ်နီၤ နၢၤ ပကတဲတၢ်လဲၣ် လၢ တၢ်ပၢၢ်ဆၢဒီတခါဖီခိၣ်အီၤဒ်န့ၣ် တနၢၤနာ်က့ နၢၤဝဲဒၣ်အဘျီဘျီသ့ၣ်တဖၣ်မ့ၢ်ဧါ ပယီၤသုးမုၢ်သံဒီဒုၣ်ဒီထၢလီၤမ့ၢ်ဧါနီၤ လဲၤထီၣ်လၢအဝဲန့ၣ် ကီၢ်သူလ့ၤ လဲၤထီၣ်လၢကရံၣ်နံၤ လဲၤထီၣ်လၢကညီကီၢ်စဲၣ်န့ၣ် က့ၤလီၤန့ၣ်နီၤ က့ၤလီၤတသ့ က့ၤလီၤအကျဲတအိၣ်လၢၤဘၣ်တနီၤ က့ၤလီၤစုတူၢ်ခီၣ်တူၢ်နီၤ သံဒီဒုၣ်ဒီထၢလီၤမ့ၢ်နီၤ အဃိသတးန့ၣ် မ့ၢ် train ဘၣ်ဖုးနီၤ ပှၤကညီသုးမုၢ်လၢ တၢ်လၢအဝဲသ့ၣ်မၤဘူၣ်လီၤဝဲဒၣ်လၢ Afghanistan ဝဲ အမျးကယၤ 10 လီၤန့ၣ်နီၤ ယဆိကမိၣ် 5 နံၣ်အတီၢ်ပူၤန့ၣ်မ့ၢ်နီၤ ပဒုးဝဲဒၣ်အဝဲန့ၣ် ပတၢ်သဘျ့န့ၣ်န့ၢ်လီၤမ့ၢ်နီၤ 5 နံၣ်အတီၢ်ပူၤန့ၣ် တၢ်သဘျ့န့ၣ်န့ၢ်ဝဲဒၣ်လီၤမ့ၢ်နီၤ အဃိသတးန့ၣ်နီၤ စ့နီၤ 2.26 trillion ဝဲအံၤဟဲလၢဖဲလဲၣ်နီၤ ညီနုၢ်န့ၣ် ဟဲဝဲဒၣ်လၢပထၢၣ်ဖိပူၤလီၤမ့ၢ်ဧါ ပှၤမၤတၢ်ဖိသ့ၣ်တဖၣ် အမဲရကၤပှၤမၤတၢ်ဖိသ့ၣ်တဖၣ် ဟ့ၣ်တၢ်ခိတၢ်သွဲနီၤ အန့ၣ်မးန့ၣ်နီၤ ဟဲလၢပထၢၣ်ဖိ အဃိသတးန့ၣ် တၢ်လၢပှၤကဲပဒိၣ်သ့ၣ်တဖၣ်န့ၣ် အကဲဒိၣ်ဖဲလဲၣ်ဖဲလဲၣ်နာ်က့ စ့တဟးထီၣ်လၢအထၢၣ်ဖိနီတဘးဘၣ်နီၤ နီတဘးဘၣ် အဝဲသ့ၣ်သူဝဲဒၣ်ပှၤကမျၢၢ်အစ့နီၤ တၢ်ခိတၢ်သွဲသ့ၣ်တဖၣ်လဲၤလဲၤလီၤ လၢတၢ်န့ၣ်အဃိ ကီၢ်အမဲရကၤဝဲအံၤန့ၣ် ထံဖိကီၢ်ဖိနီၤ အဝဲန့ၣ် ကတိၤပဲာ်အၢပဲာ်သီမ့ၢ်ဂ့ၤ ကတိၤပဲာ်ဖးနီၤဖးဝဲဒၣ်ပဒိၣ်မ့ၢ်ဂ့ၤ အခွဲးယာ်အိၣ်ဘၣ်မနုၤအဃိလဲၣ် ပမ့ၢ်ဒၣ်ပှၤလၢအမၤတၢ် ပမ့ၢ်ပှၤလၢအဆီၣ်ထွဲဝဲဒၣ်အဝဲသ့ၣ်အတၢ်ဒုးလဲၤတရံးဝဲဒၣ်ထံကီၢ်နီၤ စ့သ့ၣ်တဖၣ်အံၤ ပှၤဟ့ၣ်လီၤသ့ၣ်တဖၣ်မ့ၢ်နီၤ အဃိန့ၣ်နီၤ အဝဲန့ၣ် မ့ၢ်ဝဲဒၣ်နီၤ ကီၢ်အမဲရကၤနီၤ အသူဝဲဒၣ်စ့သ့ၣ်တဖၣ်အံၤလၢအလဲၤခီလီမ့ၢ်နီၤ Are you in Washington State နီၤ ယအိၣ်လၢ Washington State နီၤ ယတဲဝံၤလံမ့ၢ်ကဲ နတမၤအီၣ်အဃိ ယမၤမတၤဒ်လဲၣ် like me online နီၤ အဃိန့ၣ် အဝဲန့ၣ်မတၤဒ်လဲၣ် Afghan အသုးမုၢ်သၢကလီၢ်ဝဲန့ၣ်နီၤ ပှၤသ့ၣ်တဖၣ်န့ၣ် အဒံးချံတအိၣ်နီတဂၤဘၣ်. ဘၣ်မနုၤအဃိလဲၣ် အဝဲသ့ၣ်ထံကီၢ်ကဲပိာ်ခွါလီၤအဃိသတးန့ၣ် အဒံးချံတအိၣ်နီတဂၤဘၣ် အဒုးတၢ်တဘူၣ်နီတဂၤ ပှၤလဲၤ train အီၤနံၣ် 20 အတီၢ်ပူၤညါနီၤ ပှၤဟ့ၣ်အီၤတၢ်စုကဝဲၤသ့ၣ်မတၤသ့ၣ်လၢအဂ့ၤကတၢၢ်နီၤ အဃိန့ၣ် အမဲရကၤအီၤဒ်န့ၣ် အဝဲသ့ၣ်ဆိကမိၣ်ဝဲဒၣ်ကဲအံၤမ့ၢ်နီၤ ပ train ဒၣ်ပှၤသ့ၣ်တဖၣ်အံၤလံနီၤ ပမ့ၢ်ဟးထီၣ်န့ၣ် အဝဲသ့ၣ်အကစၢ်ဒံးဒၣ်သ့လီၤမ့ၢ်နီၤ, အဝဲသ့ၣ်ပာ်လီၤဝဲဒၣ် နာ်ဝဲဒၣ်နီၤ. ဘၣ်ဆၣ်ဒီးနီၤ ပှၤသ့ၣ်တဖၣ်အံၤန့ၣ်နီၤ သးလၢပကတဲတၢ်လဲၣ် အဲၣ်ဒိးဒုးတၢ်နီၤ လၢကဒီသဒၢပှၤကမျၢၢ်တအိၣ်ဘၣ်နီၤ. အဝဲသ့ၣ်တဖၣ်န့ၣ်နီၤ စ့လၢအမဲရကၤဟ့ၣ်လီၤထၢနုာ်လၢအထၢၣ်ဖိ ထၢနုာ်လၢအထၢၣ်ဖိဒ်န့ၣ်လဲၣ်လဲၣ်လီၤမ့ၢ်နီၤ. အဃိသတးန့ၣ် တၢခံသၢအမဲရကၤဟးထီၣ်န့ၣ်န့ၣ် မၤမတၤဒ်လဲၣ် တၢ်လံဘၣ်ဟဲနုာ်လီၤဝဲန့ၣ်နီၤ. အဃိသတးန့ၣ်နီၤ ပကွၢ်လိဝဲဒၣ်တၢ်လံဘၣ်သ့ဧါနီၤ အဝဲန့ၣ် သ့ဝဲဒၣ်တနီၤ သ့ဒၣ်တနီၤစံးတၢ်န့ၣ်နီၤ အဝဲသ့ၣ်တဖၣ်အတၢ်ပၢတၢ်ပြးန့ၣ် ဆူကိၤတလၢနီၤ တၢ်စုဆူၣ်ခီၣ်တကးအါတလၢနီၤ တၢ်ကမၣ်တစဲးဖိဒီသံဒီတဲာ်ပှၤကိးနီၤ ပိာ်မုၣ်တၢ်ခွဲးတၢ်ယာ်တအိၣ်နီတမံၤဘၣ်နီၤ ပိာ်မုၣ်န့ၣ်နီၤ တအဲၣ်ဒိးဒၣ်လဲာ်လၢကထီၣ်ကၠိဘၣ် ဘၣ်ဆၣ်ဒီးနီၤ ယဆိကမိၣ်သးခဲခဲအံၤန့ၣ်နီၤ အဝဲသ့ၣ်အဲၣ်ဒိးဝဲဒၣ်တၢ်ဆီတလဲ ဘၣ်မနုၤအဃိလဲၣ် အဲၣ်ဒိးဝဲဒၣ်လၢနီၤ ထံဒိၣ်ကီၢ်လဲၢ်ကတူၢ်လိာ်အဝဲသ့ၣ်နီၤ အဃိသတးန့ၣ် အဝဲသ့ၣ်မ့ၢ်မၤဒၣ်တၢ်ဆီတလဲဒီး မ့ၢ်မၤဝဲန့ၣ် မ့ၢ်မၤဂ့ၤထီၣ်ဝဲဒၣ်နီၤ ပကတဲတၢ်လဲၣ် တၢ်ပၢတၢ်ပြးနီၤ ဒ်န့ၣ်သနူသ့ၣ်တဖၣ်န့ၣ် ဒ်န့ၣ်ဂ့ၤလီၤမ့ၢ်နီၤ ဂ့ၤလီၤနီၤ ဘၣ်မနုၤအဃိလဲၣ် ပအဲၣ်ဒိးလၢ ပှၤထံဖိကီၢ်ဖိအကစၢ်ဒီးပၢလီၤလိာ်သး ဒ်လဲၣ်ဂ့ၤ တၢ်လံဘၣ်န့ၣ်မ့ၢ်ဒၣ်ပှၤ Afghanistan ဖိလီၤနီၤ ဒီး ယကတဲမတၤဒ်တမံၤလဲၣ် အဝဲသ့ၣ်မ့ၢ်မၤဒ်န့ၣ်ဂ့ၤမ့ၢ်နီၤ အဝဲန့ၣ် တၢ်တခါန့ၣ် ဘၣ်ဆၣ်ဒီးပကွၢ်လိသ့ဝဲဒၣ်တမံၤန့ၣ်နီၤ တၢ်လံဘၣ်သ့ၣ်တဖၣ်န့ၣ် အဝဲသ့ၣ်ဃူမးနီၤ တလီၤမုၢ်လီၤဖး ဒ်သိးအဝဲန့ၣ် ပှၤကညီဘၣ်နီၤ ပှၤကညီအိၣ်ဝဲဒၣ်ပှဲၤဖုလဲၣ်ခဲအံၤန့ၣ် လွံၢ်ဖုနီၤ အဝဲန့ၣ် DKBA နီၤ BGF နီၤ PC နီၤ ဒီးအဝဲန့ၣ် ကရၢမိၢ်ပှၢ်နီၤ အဃိသတးန့ၣ် အိၣ်ဝဲဒၣ်လွံၢ်ဖုနီၤ အဝဲသ့ၣ်တမ့ၢ်ကန့ၣ်ဘၣ် ဒီးအဂၤတမံၤန့ၣ်နီၤ အဝဲသ့ၣ်န့ၣ် တၢ်ဆီၣ်ထွဲအိၣ်အါက့နီၤ ဒ်သိး ထံကီၢ်လၢအမ့ၢ်ဒၣ် Muslim ထံကီၢ်လၢအဆီၣ်ထွဲ အဝဲသ့ၣ်အိၣ်စ့ၢ်ကီးလီၤမ့ၢ်နီၤ အဃိသတးန့ၣ် အဝဲသ့ၣ်န့ၣ်နီၤ မ့ၢ်ထိၣ်တြီၤဒီးပှၤကညီဖိန့ၣ် ထံဂုၤကီၢ်ဂၤတၢ်ဆီၣ်ထွဲအိၣ် ပဝဲပှၤကညီဖိန့ၣ် ထံဂုၤကီၢ်ဂၤလၢအဆီၣ်ထွဲပှၤအိၣ်ဧါ ဖျိဖျိဖျိ တအိၣ်ဘၣ်နီတဘ့ၣ်ဘၣ် မ့ၢ်ဧါနီၤ တအိၣ်ဘၣ် အိၣ်ဒၣ်လီၤလၢအဝဲန့ၣ် ဒ်သိးဒ်အမဲရကၤဖိလဲၤမၤစၢၤဘၣ်နီၤ ဒီးပှၤတနီၤနီၤနၢ်ပၢၢ်ကမၣ်ဝဲ ဆိကမိၣ်ဝဲဒၣ်လၢအမဲရကၤဆီၣ်ထွဲဘၣ် တမ့ၢ်ဝဲဒၣ်အမဲရကၤထံကီၢ်ပဒိၣ်ဆီၣ်ထွဲဘၣ်ဘၣ်နီၤ ကဲဒၣ်လၢ ပှၤအမဲရကၤဖိလၢသူၣ်အိၣ်သးအိၣ်ဝဲလဲၤမၤစၢၤဝဲလီၤ ကန့ၣ်လီၤမ့ၢ်နီၤ အဃိသတးန့ၣ် ကဲဝဲဒၣ် တၢ်အိၣ်သးဒ်န့ၣ် အဃိန့ၣ် ပတၢ်ပၢဆှၢပမ့ၢ်ဒိးန့ၢ်ဘၣ်ဝဲဒၣ် တၢ်ဆီၣ်ထွဲဒ်သိးတၢ်လံဘၣ်သ့ၣ်တဖၣ်န့ၣ် အမျးကယၤပှဲၤပှဲၤဒီး တလိၣ်ယဲၢ်နံၣ်ဘၣ်နီၤ တနံၤဃီတၢ်ဝံၤလီၤ အဝဲန့ၣ် မ့ၢ်အလဲၣ် မဲာ်လီၤသူကိးဘ့ၣ်ဒဲးလီၤ နတမၢအမဲရကၤလၢကမၤစၢၤကညီသုးအဃိနီၤ okay နီၤ တဘျီတခီၣ်န့ၣ် ပှၤတဲအညီမးနီၤ ဘၣ်ဆၣ်ဒီးနီၤ တမ့ၢ်လၢအဝဲန့ၣ် ယၤတဝဲယလဲၤတဲ ပဒိၣ်မၤစၢၤမၤစၢၤန့ၣ်သ့ဘၣ်နီၤ တၢ်လၢ ထံကီၢ်တဝဲန့ၣ်နီၤ ပဒိၣ်ပပှၢ်တဝဲန့ၣ်နီၤ အဝဲန့ၣ် အိၣ်ဝဲဒၣ်လၢအပတီၢ်ပတီၢ်သ့ၣ်တဖၣ်မ့ၢ်ဧါနီၤ အပတီၢ်ပတီၢ်သ့ၣ်တဖၣ် အဃိသတးန့ၣ် အဝဲသ့ၣ်ကဆီၣ်ထွဲနၤအဂီၢ်စ့ၢ်ကီးန့ၣ်နီၤ တၢ်လိၣ်ဝဲဒၣ်အါမးနီၤ အဝဲသ့ၣ်ကဆီၣ်ထွဲနၤန့ၣ်နီၤ တမ့ၢ်လၢအဝဲန့ၣ် နလဲၤတဲအီၤလၢဆီၣ်ထွဲယပှၤကလုာ်ဒီးကဆီၣ်ထွဲတဘၣ်နီၤ ဒီးနလဲၤတဲလၢအဝဲန့ၣ် ပတဲတၢ်လဲၣ် လၢကွီၢ်ဘျီၣ်အူကၢန့ၣ်စ့ၢ်ကီးနီၤ တဘျီဃီန့ၣ်သ့ဧါသ့ဧါ နဘၣ် lobby ဝဲဒၣ်နီၤ အဆိကတၢၢ်န့ၣ် နဘၣ်စးထီၣ်ဝဲဒၣ်လၢ ပှၤကညီတဝၢလၢအိၣ်လၢကီၢ်အမဲရကၤတဖၣ်ကဘၣ်ဃူနီၤ ပှၤကဘၣ်သ့ၣ်ညါလၢသုကဲပှၤကညီဖိနီၤ ခဲအံၤန့ၣ် တဘၣ်တဲလၢပှၤသ့ၣ်ညါပထံကီၢ်တဂ့ၤနီၤ ပကဲပှၤကညီဖိမးန့ၣ်နီၤ ပှၤတသ့ၣ်ညါဘၣ်နီၤ အဃိန့ၣ် အဆိကတၢၢ်န့ၣ် စးထီၣ်လၢပကစၢ်နီၤ တချုးဒ်ပမၢပှၤဂၤန့ၣ် ပကစၢ်ဒီးကဘၣ်ဃူ ပကစၢ်ဒီးကဘၣ်ပာ်ဖျါထီၣ်ပသး ခံမံၤတမံၤန့ၣ်နီၤ ပကဘၣ်အဝဲန့ၣ် ပကဘၣ်အဝဲန့ၣ် ပာ်ဖျါထီၣ်သးမ့ၢ်အါနီၤ ဒ်သိး demonstration သ့ၣ် protest မ့ၢ်ဘၣ် demonstration မ့ၢ်နီၤ demonstration သ့ၣ် မ့ၢ်ဝံၤန့ၣ် နဘၣ်ကွဲးထီၣ်ဝဲဒၣ်လံာ်လဲၢ်သ့ၣ်မတၤသ့ၣ်လၢအဝဲသ့ၣ် ပဒိၣ်ပပှၢ် senator အိၣ်နီၤ လဲၤဝဲဒၣ်ပတီၢ်ပတီၢ်မ့ၢ်နီၤ ဒ်န့ၣ်မးန့ၣ်နီၤ တမ့ၢ်လၢအဝဲသ့ၣ်ကဆီၣ်ထွဲဒံးဘၣ်နီၤ တမ့ၢ်လၢအဝဲသ့ၣ်ကဆီၣ်ထွဲဒံးဘၣ် ဘၣ်မနုၤအဃိလဲၣ် တညီဘၣ် နကွၢ်စၢ်ဘၣ်နီၤ တဘၣ်တဲလၢဆီၣ်ထွဲပှၤကညီတဂ့ၤနီၤ လၢကီၢ်ပယီၤလၢ NUG ဒုးဝဲဒၣ်ဒီဘ့ၣ်မးန့ၣ်နီၤ အဝဲသ့ၣ်တဲကစီၤဝဲလၢတၢ်ကပၤလီၤနီၤ အဝဲန့ၣ် ကဆှၢလီၤဒၣ်သုးမုၢ်သံၣ်ဘိလဲၤဆီၣ်ထွဲညါန့ၣ် တအိၣ်ဘၣ်အဃိသတးန့ၣ်နီၤ တၢ်လၢထံဒိၣ်ကီၢ်လဲၢ်ကိးဘ့ၣ်လီၤန့ၣ် တၢ်မ့ၢ်တဘၣ်ဘျုးလၢအဝဲသ့ၣ်အဂီၢ်န့ၣ် အဝဲသ့ၣ်တမၤဝဲက့ဘၣ် ပဘၣ်နၢ်ပၢၢ်စ့ၢ်ကီးနီၤ Let's talk about Afghan and Taliban more. ခဲအံၤန့ၣ်မ့ၢ်နီၤ ပကတဲဝဲဒၣ် Taliban အဂ့ၢ်န့ၣ် ကအိၣ်ဝဲဒၣ်ဖးယံာ်ညါ ဘၣ်မနုၤအဃိလဲၣ် အဝဲသ့ၣ်ထီၣ်ဝဲဒၣ် ကကဲထီၣ်ပဒိၣ်ဒီး တၢ်ကမၤသးဒ်လဲၣ် တၢ်ကစၢ်ကမၤသးဒ်လဲၣ် ဒီးအမဲရကၤတဖၣ်ကမၤဒၣ်ဒ်လဲၣ် ဒီးထံဂုၤကီၢ်ဂၤကမၤဒၣ်ဒ်လဲၣ်န့ၣ်နီၤ အဝဲန့ၣ် ပကဘၣ်ခိးကွၢ်မ့ၢ်နီၤ ဒီးယထံၣ်ဝဲဒၣ်နီၤ တၢ်လီၤဆီနီၤ နမ့ၢ်တဲဝဲဒၣ်ကညီတၢ်ကစီၣ်န့ၣ် ပှၤဒိကနၣ်အနီၣ်ဂံၢ်အါမး နမ့ၢ်တဲထံဒိၣ်ကီၢ်လဲၢ်တၢ်ကစီၣ်န့ၣ် ပှၤတဒိကနၣ်အါဘၣ်နီၤ ပှၤကညီဖိသ့ၣ်တဖၣ်မ့ၢ်နီၤ. ဒီးအဝဲန့ၣ်ကမၣ်ဘၣ်မနုၤဃိလဲၣ်နီၤ. နမ့ၢ်တနၢ်ပၢၢ်ထံဒိၣ်ကီၢ်လဲၢ်တၢ်ဂ့ၢ်တၢ်ကျိၤ ထံဂုၤကီၢ်ဂၤတၢ်ဂ့ၢ်တၢ်ကျိၤန့ၣ် နနၢ်ပၢၢ်ထဲလီၤလၢအဝဲန့ၣ် နကီၢ်သူလ့ၤတစဲးဖိလီၤန့ၣ် နကဒုးတၢ်ဒ်လဲၣ်, နကဘၣ်အိးထီၣ်ဝဲဒၣ် နခိၣ်နူာ် နကဘၣ်အိးထီၣ်ဝဲဒၣ် နတၢ်သ့ၣ်ညါနၢ်ပၢၢ် နကဘၣ်မၤန့ၢ်ဝဲဒၣ်တၢ်ဂ့ၢ်တၢ်ကျိၤ information သ့ၣ်မ့ၢ်အါနီၤ. ဘျီဒ်န့ၣ်နီၤ နကဘၣ်ထိၣ်သတြီၤဒီးနကဘၣ်မၤဒ်လဲၣ်ဒ်လဲၣ် အန့ၣ်မးန့ၣ် နကနၢ်ပၢၢ်တၢ်အါထီၣ်မ့ၢ်နီၤ. နမ့ၢ်တမၤလိမၤဒိး နကနၣ်မုာ်ထဲလီၤလၢအဝဲန့ၣ် ပှၤကညီဒုးပယီၤတခါလီၤဒ်န့ၣ် အီၣ်တဟဲဘၣ်ဝဲတဲဒၣ်နီၤ တကဲထီၣ်ဘၣ်မ့ၢ်နီၤ တကဲထီၣ်ဘၣ်. လၢတၢ်န့ၣ်အဃိနီၤ ယမၤဝဲဒၣ်တၢ်ကစီၣ်န့ၣ် ယတဲထံဂုၤကီၢ်ဂၤတၢ်ကစီၣ်နီၤ ယအဲၣ်ဒိးဝဲဒၣ်လၢပှၤကညီဖိတဖၣ်က educate သးနီၤ. ပှၤလၢအကွၢ်န့ၣ် အိၣ်မး အါကတၢၢ်န့ၣ် 3000 သ့ၣ်ထဲန့ၣ်လီၤနီၤ. ဘၣ်ဆၣ်ဒီးနီၤ တအါဒ်သိးကညီတၢ်ကစီၣ်ဘၣ် မ့ၢ်ကညီတၢ်ကစီၣ်န့ၣ်နီၤ လၢအကလးမ့ၢ်နီၤ. အဃိန့ၣ် ယဟ့ၣ်ဂံၢ်ဘါပှၤကညီသ့ၣ်တဖၣ်နီၤ သုမ့ၢ်အဲၣ်ဒိးကဲပှၤလၢအနၢ်ပၢၢ်ဝဲဒၣ်တၢ်အိၣ်သးဒီးပဲာ်ထံနီၤဖးတၢ်သ့န့ၣ် သုကဘၣ်ကနၣ်တၢ်ကစီၣ်လၢအံၤလၢန့ၣ်နီၤ. တဘၣ်တဲလၢ တမ့ၢ်ပှၤကညီဒီး ယကနၣ်အံၤကနၣ်တမ့ၢ်ဘၣ် ခီပညီတအိၣ်ယဂီၢ် တမ့ၢ်ဒ်န့ၣ်ဘၣ်မ့ၢ်နီၤ. အဃိသတးန့ၣ်နီၤ ပမ့ၢ်တဲထံဒိၣ်ကီၢ်လဲၢ်တၢ်ကစီၣ်န့ၣ် ခီဖျိလၢပအဲၣ်ဒိးဝဲဒၣ်လၢနီၤ သုအဝဲန့ၣ် နၢ်ပၢၢ်အါထီၣ်မ့ၢ်နီၤ. Thanks ရမုၣ်, thank you, thank you, တၢ်ဘျုးလီၤနီၤ. တၢ်ဘျုးအဃိသတးန့ၣ် ပကစးအါတဲအါထီၣ်ဝဲဒၣ် တၢ်လံၤဘၣ်အဂ့ၢ်သ့ၣ်မတၤသ့ၣ်အိၣ်ဒံးလီၤနီၤ. ဒီးအဆိကတၢၢ်န့ၣ်နီၤ ပှၤကညီဖိလၢအအိၣ်ဝဲဒၣ်လၢ ကီၢ်အမဲရကၤမ့ၢ်ဂ့ၤ, လၢ Australia, Sweden, Norway ထံဒိၣ်ကီၢ်လဲၢ်မ့ၢ်ဂ့ၤနီၤ, သူၣ်ထီၣ်သုသးနီၤ, သုဖိသုလံၤသ့ၣ်တဖၣ်န့ၣ်နီၤ, သူၣ်ထီၣ်ဝဲသ့ၣ်လၢကကဲထီၣ်ကသံၣ်သရၣ် ကကဲထီၣ်ဝဲဒၣ်ပှၤလၢအမၤလၢသုးပူၤ ပှၤလၢအကဖျိကၠိ, ပှၤမ့ၢ်မံၤဟူသၣ်ဖျါလၢသုပှၤတဝၢအကျါတဂၤန့ၣ်နီၤ, စိာ်ကဖီထီၣ်သုဒီတကလုာ်လီၤနီၤ. သုထံၣ်ဝဲဒၣ်အပူၤကွံာ်မ့ၢ်အဘူးကတၢၢ်န့ၣ် ဆူနံစၢ်လံနီၤ, အဝဲန့ၣ် မိၢ်သးစၢ်မုၣ်နီၤ, အဝဲနၢၤဝဲဒၣ် Olympic medal တဘျီဃီန့ၣ် ပှၤမိၢ်ကလုာ်ဒူၣ်လၢဟဲအိၣ်လၢအမဲရကၤပူၤလၢအနံၣ်လၢအဝဲန့ၣ် 20, 30 လၢပှၤတသ့ၣ်ညါအီၤန့ၣ် ပှၤသ့ၣ်ညါတဘျီဃီမ့ၢ်နီၤ. အဃိသတးန့ၣ် ပကဘၣ်ဆီၣ်ထွဲဝဲဒၣ်နီၤ, ဆီၣ်ထွဲလိာ်သးနီၤ, ဒုးကူၣ်သ့ကူၣ်ဘၣ်ထီၣ်လိာ်သးမ့ၢ်နီၤ. Afghan president and government for it's not US နီၤ. အမဲရကၤတၢ်ကမၤက့ၤ, ဘၣ်မနုၤဃိလဲၣ်, နလဲၤမၤစၢၤပှၤတဘၢဘၢညါနီၤ, အဝဲန့ၣ် ပှၤတနာ်န့ၢ်သု ပှၤတကျၢၤသံဘၣ်န့ၣ် နတသ့ၣ်ညါယၤ, တမ့ၢ်ဧါ. အနံၣ် 20 အတီၢ်ပူၤညါ, ပမ့ၢ်တဲလၢ 2 နံၣ်န့ၣ် နမ့ၢ်တဲလၢအဝဲန့ၣ် အမဲရကၤတၢ်ကမၤတမ့ၢ်ဘၣ်ဒ်န့ၣ်သ့, ဘၣ်ဆၣ်ဒီး နလဲၤကၠီၣ်ညါပှၤကမျၢၢ်အစ့နီၤ, နသူညါပှၤကမျၢၢ်အစ့ 2.26 trillion လၢအနံၣ် 20 တီၢ်ပူၤမးန့ၣ်နီၤ, ပှၤလၢန train အီၤသ့ၣ်တဖၣ် ဂဲၤထၢၣ်ဒုးတၢ်တဂၤမးမ့ၢ်တဘူးန့ၣ် အမဲရကၤတၢ်ကမၤလီၤနီၤ. အဃိသတးန့ၣ် ပကဲဝဲဒၣ်ပှၤကညီဖိန့ၣ်မ့ၢ်နီၤ, ပအဲၣ်ဒိးတဲထဲတၢ်ဂ့ၤလီၤနီၤ, ဘၣ်ဆၣ်ဒီး တၢ်ကမၣ်န့ၣ် နဘၣ်တဲစ့ၢ်ကီးလီၤနီၤ. ဘၣ်မနုၤဃိလဲၣ်, ယတဲကလၤဝါဒီး ယတဲသကိးဒီး ယတဲအီၤမး, နသုပဒိၣ်န့ၣ်မ့ၢ်နီၤ, အိၣ်ထဲသးပှၢ်ကလၤဝါလဲလဲလီၤနီၤ, မၤတၢ်ဒ်သိးကလၤဝါမၤတ့ၢ်ဝဲအနံၣ် 100, 200, ဒီးခဲအံၤန့ၣ် ခံခါဆၢကတီၢ်တၢ်ဆီတလဲနီၤ, ပအဲၣ်ဒိးထံၣ်ဝဲဒၣ် ကီၢ်ခိၣ်လၢအကဲဒၣ်ပှၤကညီ ပှၤအ့ရှၢဖိ, ကီၢ်ခိၣ်လၢအကဲဒၣ်ကလုာ်ဂၤဖိစ့ၢ်နီၤ, ဘၣ်မနုၤဃိလဲၣ် တၢ်ထံၣ်တၢ်နၢ်ပၢၢ်လီၤဆီန့ၣ် ကဒုးအိၣ်ထီၣ်တၢ်ဆီတလဲက့ၤ, သုမၤထဲကလၤဝါဝါခိၣ်သးပှၢ်သ့ၣ်တဖၣ်လၢဘူးကသံၣ်ပမၤဒ်လဲၣ်နီၤ, သုပၢထံအီၣ်ကီၢ်ဒ်န့ၣ်ဒီး သုဘျၢလီၤက့ၤလၢတၢ်ဒုးတၢ်ယၤလီၤ လၢထံလီၢ်ကီၢ်ပူၤဖဲန့ၣ် ပှၤလၢအဖှီၣ်အိၣ်ဒီဒူၣ်, ပှၤလၢအကဲ homeless အိၣ်ဒီဒူၣ်, ပှၤလၢအသူတၢ်မူၤတၢ်ဘှီးအိၣ်ဒီဒူၣ်နီၤ, အဝဲန့ၣ် တၢ်သ့ၣ်တဖၣ်န့ၣ် တၢ်ကြၢးဘီၣ်ဂ့ၤထီၣ်က့ၤမ့ၢ်နီၤ, ဒီးပှၤထံဖိကီၢ်ဖိလၢအကဲအမဲရကၤဖိတနီၤနာ်က့ spoil မ့ၢ်နီၤ, တသ့ၣ်ညါနၢ်ပၢၢ်လၢတၢ်ဘၣ်, အိၣ်လၢတၢ်မုာ်တၢ်ခုၣ်အကျါအါတလၢမ့ၢ်နီၤ, တၢ်ကီတၢ်ခဲတသ့ၣ်ညါနၢ်ပၢၢ်ဘၣ်ကန့ၣ်သ့ၣ်အိၣ်ဒီဒူၣ်မး. Okay နီၤ, တၢ်ဘျုးဒိၣ်မးနီၤ, တၢ်ဘျုးဒိၣ်မးလၢသုဒိကနၣ်တၢ်ကစီၣ်. Do you think China will get involved? တရူးန့ၣ်နီၤ, တရူးန့ၣ် အဝဲလဲၤမးနီၤ, ဒီးမတၤ သုလဲၤပာ်လီၤတၢ်ဂီၤဘ့ၣ်န့ၣ် စီၤယူဒၤဆါလီၤကစၢ်ခရံာ်အဂီၤဒ်မ့ၢ်ဝဲလဲၣ်. နဂဲၤကၢ်ဂီၤလီၤ မ့ၢ်ကန့ၣ်ဒီး ပှၤမ့ၢ်တထံၣ်ဘူးစီၤယူဒၤဆါလီၤကစၢ်ခရံာ်ဒီး ဘၣ်မၤလဲၤကွၢ်ဒိနၤလီၤ. သရၣ်မ့ၢ်တဲကြီ တရူးန့ၣ်နီၤ အဝဲသ့ၣ်အခိၣ်နူာ်လဲၣ်မ့ၢ်နီၤ. Yes, they will get involved, but how in economy နီၤ. အဝဲသ့ၣ်ကဘျၢလီၤဝဲဒၣ်စ့လၢ ကဆီၣ်ထွဲဒၣ်တၢ်လံၤဘၣ်, အဒိတၢ်လံၤဘၣ်မ့ၢ်နၢၤန့ၣ် အဝဲသ့ၣ်ကဆီၣ်ထွဲတၢ်လံၤဘၣ်, ဒီးကမၤန့ၢ်ဝဲဒၣ်တၢ်ခွဲးတၢ်ယာ်လၢကလဲၤသူၣ်ထီၣ်ဝဲဒၣ် economy ကမၤအါထီၣ်ဝဲဒၣ် power ဒီးတၢ်လံၤဘၣ်မ့ၢ်တနၢၤဘၣ်နီၤ, ပဒိၣ်လၢအဝဲတဖုမ့ၢ်နၢၤန့ၣ် တရူးကတဲဝဲဒၣ် ဆီၣ်ထွဲသုစ့ၢ်ကီးလီၤနီၤ. ဘၣ်မနုၤဃိလဲၣ် လၢအဂီၢ်န့ၣ် အရှုံးဒိၣ်နီတမံၤဘၣ်, တမ့ၢ်အဝဲလဲၤဘျၢလီၤစ့ဒ်သိးအမဲရကၤဘၣ်, မ့ၢ်ဧါ. အိၣ်လီၤလၢအဝဲကွၢ်ဝဲဒၣ်လၢတၢ်ကပၤကစိၤဒိလီၤနီၤ, တၢ်အိၣ်သးမ့ၢ်ဂ့ၤဒီး လဲၤဘျၢလီၤစ့, တၢ်အိၣ်သးမ့ၢ်တဂ့ၤဒီး အ့စ့လီၤကန့ၣ်လီၤမ့ၢ်နီၤ. တၢ်ခဲအံၤန့ၣ် more about politics မ့ၢ်နီၤ, အဝဲန့ၣ်တမ့ၢ်ဝဲဒၣ်ပှၤမၤဘူၣ်စ့ဘၣ်နီၤ, တမ့ၢ်ဒၣ်အမဲရကၤသးအိၣ်လဲၤမၤဘူၣ်စ့ဘၣ်တၢ်ခဲအံၤန့ၣ်နီၤ, ဘၣ်ဃးလၢထံရူၢ်ကီၢ်သဲး အဝဲသ့ၣ်အဲၣ်ဒိးရၤလီၤဝဲဒၣ်စိကမီၤနီၤ, ဒီးလီၤဆီဒၣ်တၢ်မုာ်ထီၣ်တၢ်ခၢၣ်သးအဃိသတးန့ၣ် လဲၤဘျၢလီၤဝဲမ့ၢ်နီၤ, အဃိသတးန့ၣ် အခိၣ်နူာ်မ့ၢ်တအိၣ်ဘၣ်ဒီး လဲၤတၢၢ်ကွံာ်စ့ယၤနီၤ. Alright, ပကလဲၤဝဲဒၣ်လၢနီၤ သ့ၣ်ဘၣ်သးနၢ်ဟူကညီကီၢ်စဲၣ်တၢ်ကစီၣ်စ့ၢ်ကီးအဃိန့ၣ် ပကလဲၤဝဲဒၣ်လၢတၢ်ခါန့ၣ်နီၤ, တဘၣ်သးပ့ၤနီၣ်ဟ့ၣ်ဂံၢ်ဘါလိာ်သးလၢ thumbs up တဂ့ၤနီၤ, ကွဲးလီၤဝဲဒၣ် comment နီၤ, subscribe စ့ၢ်ကီးဝဲဒၣ်လၢ Daily Karen News Channel ဖီလာ်, ဒီးတၢ်ကစီၣ်လၢခံကတၢၢ်တခါန့ၣ် မ့ၢ်ဝဲဒၣ်နီၤ သုးကညီကီၢ်စဲၣ်ကီၢ်ပယီၤထံလီၢ်ကီၢ်ပူၤတၢ်ကစီၣ်တဖၣ်န့ၣ်လီၤ.